ဟါဂ့ၤ နၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤ, ဒီပုၢ်ဝဲၢ်သ့ၣ် တနၤညါ ယတဟံးန့ၢ်တၢ်ကစီၣ်နီတခါဘၣ်. ဘၣ်ဆၣ်နာ်က့ဒီး ယကတဲသ့ၣ်နီၣ်ထီၣ်က့ၤတံၤသကိးဘၣ်ဃးဒီးတၢ်ကစီၣ်ခံခါ လၢအဝဲဒၣ်ပကဘၣ်ပာ်သူၣ်ပာ်သးအီၤလၢနံၣ်သီလါသီ တၢ်ကစီၣ်တိခိၣ်တခါန့ၣ် ဘၣ်ဃးဒီး အဝဲဒၣ်ယိၤပှၤမၤညၣ်လွံၢ်ဂၤ လၢပှၤဖီၣ်အီၤလၢကီးသီ ပှၤလိာ်ဘၢလိာ်ကွီၢ်အီၤ တၢ်တဝီန့ၣ်ဒီး ဒ်သိးဒီးတၢ်ကစီၣ်လၢယတဲဂ့ၤတံၤသကိးသ့ၣ်တဖၣ်အသိးန့ၣ် ဖဲန့ၣ်န့ၣ်ဒီး ပထံၣ်ဘၣ်လၢ ပယီၤန့ၣ် အစံၣ်ညီၣ်ကွီၢ်န့ၣ်ဒီး စံၣ်ညီၣ်ဝဲဒၣ်ယိၤပှၤမၤညၣ်လွံၢ်ဂၤန့ၣ် သၢဂၤန့ၣ် တၢ်ကမၣ်ဘၣ်လီၤဝဲဒၣ်လၢဃိာ်ပူၤ 4 နံၣ်, အဝဲအကျါတဂၤ အိၣ်တ့ၢ်က့ၤတဂၤန့ၣ်ဒီး ဘၣ်လီၤဝဲဒၣ်လၢဃိာ်ပူၤ 6 နံၣ်, စံၣ်ညီၣ်ဝဲဒၣ်တၢ်ကမၣ်န့ၣ်ခံခါ, အဃိသတးဒီးန့ၣ် ဖဲန့ၣ်န့ၣ်ဒီး ပထံၣ်ဘၣ်လၢယိၤပှၤဘၣ်မူဘၣ်ဒါ ပတီၢ်တုၤလၢယိၤကီၢ်ခိၣ်ယိၤ တၢ်ဒီသဒၢဝဲၤကျိၤခိၣ်ဒံး အသုဝဲသ့ၣ်တဖၣ်န့ၣ် နာ်ဝဲဒၣ်သပှၢ်ပှၢ် လၢလါ January တၢ်တလါညါအံၤထီၣ် 4 သီ ပှၤကပျၢ်ကွံာ်တၢ်လွံၢ်ဂၤန့ၣ်လီၤ. အဃိသတးဒီးန့ၣ် ဘၣ်ခိးကွၢ်တၢ်တခါအံၤ မ့ၢ်ယိၤကပျၢ် ဝံသးစူၤ မ့ၢ်ပယီၤကပျၢ်ဝဲဒၣ်ဒ်သိးဒီးယိၤ ပဒိၣ်ပပှၢ် ယိၤတၢ်ဒီသဒၢဝဲၤကျိၤခိၣ် ယိၤအကီၢ်ခိၣ်တဲဃာ်ဝဲဒၣ်အသိးက့ဧါ, နာ်ဝဲဒၣ်ဂ့ၤမး လၢပယီၤကပျၢ်ကွံာ်လီၤတံၢ်လီၤ ဘၣ်မနုၤအဃိသတးလဲၣ်, တဲဝဲဒၣ် လါထီၣ် 4 သီန့ၣ်ဒီး မ့ၢ်ဝဲဒၣ်ဘၣ်ယၤတဲကီၢ်ပယီၤ အဒီကလုာ်မုၢ်နံၤဃီ ယတိၢ်တန့ၢ်လၢၤဘၣ်. အဃိသတးဒီးန့ၣ် အဝဲန့ၣ်မ့ၢ်ဝဲဒၣ်တၢ်ကစီၣ်တခါ လၢပကဘၣ်ပာ်သူၣ်ပာ်သး မ့ၢ်ကကဲထီၣ်ဒ်န့ၣ်သပှၢ်ကတၢၢ်က့ဧါ, မ့ၢ်တကဲထီၣ်ဘၣ် မ့ၢ်တကဲထီၣ်ဒ်သိးလၢယိၤတၢ်ဒီသဒၢဝဲၤကျိၤခိၣ် ယိၤကီၢ်ခိၣ်တဲပာ်ဝဲဒၣ်အသိးဘၣ်န့ၣ်ဒုး ဟီၣ်စးဟီၣ်ဒ့ၣ်ရၤမး ယတဲနၤ နနာ်ပှၤဂၤသ့ နနာ်ပယီၤဒ်ယဲ ယတဲလိၤလိၤလီၤ ယနာ်အီၤဖးဖီလီၤ ယနာ်အီၤတဘူၣ်ဘၣ်. အဃိသတးဒီးန့ၣ် ခဲခါအံၤဃီန့ၣ်ဒီး လါထီၣ်န့ၣ် 2 သီလံ, လါန့ၣ်ထီၣ် 2 သီလံအဃိန့ၣ်ဒီး ပတနၢ်ဟူတၢ်သီၣ်တၢ်သဲနီတမံၤဘၣ်. အဃိန့ၣ် ဒ်သိးဒီးယိၤ တကပၤနာ်ဝဲဒၣ်အသိးလါထီၣ် 4 သီန့ၣ်ဒုး ဘၣ်ခိးကွၢ်ကွၢ်ထံၣ်, မ့ၢ်ပျၢ်လီၤဘၣ်ဖုးဝဲသပှၢ်ကတၢၢ်သၢပျၢၤန့ၣ် ယကဟံးန့ၢ်တၢ်ကစီၣ်တခါန့ၣ် ယကဟဲတဲဂ့ၤကဒီးတံၤသကိးသ့ၣ်တဖၣ်တဘျီကဒီးန့ၣ်လီၤ. ယဆိကမိၣ်မ့ၢ်ပျၢ်ကွံာ်န့ၣ်ဒုး တၢ်ကစီၣ်သန့ကိးခါဒဲးလၢယိၤကီၢ် ကဘၣ်ရၤလီၤတၢ်ကစီၣ်တခါအံၤဃူဃူဖိးဖိး, ကဘၣ်ရၤလီၤဝဲဒၣ်ခဲလၢာ်ခဲဆ့ ဆၢလီၤကိးခါဒဲးလီၤ ကဘၣ်ရၤလီၤဝဲဒၣ်လီၤတံၢ်, မ့ၢ်တရၤလီၤဘၣ်ဝဲသၢပျၢၤန့ၣ်ဒုး နဘၣ်သ့ၣ်ညါလၢတၢ်တကဲထီၣ်သးနီတမံၤဘၣ်လီၤ. အဝဲန့ၣ် တၢ်ကစီၣ်တိခိၣ်တခါ လၢပကဘၣ်ပာ်သးလၢနံၣ်သီလါသီ ခဲတဂီၤအံၤနီၢ်ဆိလီၤ ခဲတဂီၤအံၤလီၤ. ဝံၤဘျီန့ၣ် တၢ်ကစီၣ်ခံခါတခါန့ၣ် လၢယကတဲဂ့ၤတံၤသကိးသ့ၣ်တဖၣ် လၢပကဘၣ်ပာ်သူၣ်ပာ်သး, ယဆိကမိၣ်သးလၢပှၤလၢကွၢ်တၢ်ကစီၣ်သ့ၣ်တဖၣ်ဒီး သုကနီၣ်ဘၣ်ဒံးနၤဧၢ, ဒ့မုၣ်တဂၤ ဖိဒိၣ်မုၣ်တဂၤ အမံၤဝဲဒၣ်လၢ Lily Phillips, ယဆိကမိၣ်သးယကိးထီၣ်ပှၤမံၤတဖျၢၣ်န့ၣ်ဒုး ပှၤတနီၤကနီၣ်ဘၣ်ဒၣ်ကၠီးက့ဒ်ကလးလီၤ. Lily Phillips အဝဲ တဲပာ်ပာ်စၢၤဝဲဒၣ်လၢ သးကမၤဝဲဒၣ် world record လၢအဝဲဒၣ် မ့တမ့ၢ်လါ January ဘၣ် တဲဝဲဒၣ်လါ February လီၤ. လၢသးကပုာ်ဆံးလိာ်သးလၢပိာ်ခွါ 24 နၣ်ရံၣ်အတီၢ်ပူၤန့ၣ် အဂၤ 1000 အဃိသတးဒီးတၢ်ကစီၣ်တခါန့ၣ် နာ်က့ ယဲယခိးကွၢ်ကၠီးက့ဒ်က့လီၤ. ကမၤနီၣ်ဃာ်ဝဲဒၣ်လၢအဝဲဒၣ် world record ဟီၣ်ခိၣ်ဒီဖျၢၣ်အတၢ်မၤနီၣ်မၤဃါအပူၤ အဃိသတးဒီးန့ၣ် တၢ်ကစီၣ်အံၤတခါအံၤသနာ်က့န့ၣ် ပလဲၤကပာ်အီၤတသ့ဘၣ်ပှၤတဂၤ မ့ၢ်တၢ်ကစီၣ်တခါလၢယအိၣ်ခိးကွၢ်ကၠီးက့ဒ်က့လီၤ. အအံၤဒ်နုာ်လီၤလၢ January ပူၤလံ. ဘၣ်ဆၣ်နာ်က့ဒီးဒ်တဲဃာ်ဒ်တဲဃာ်ဝဲဒၣ် 2 လါမး 2 လါ မ့ၢ်တကဲထီၣ်တလါဘၣ်န့ၣ်ဒုး ကဘၣ်ကဲထီၣ်တလါ မ့တမ့ၢ် January ဘၣ်န့ၣ်ဒုး ကဘၣ်မ့ၢ်လၢ February လီၤ တဲဝဲဒၣ်. တၢ်ကစီၣ်တခါန့ၣ်ဒီး ယတဲပၠးဂ့ၤတံၤသကိးလၢပူၤကွံာ်န့ၣ် ပှၤကးယၤ အိၣ်တနီၤက့ၤ ဟဲ comment ဝဲဒၣ်လၢ YouTube ပူၤဒီးအိၣ်က့ၤ တနီၤဒီး ကးဝဲဒၣ်လၢ Messenger ပူၤဒီးအိၣ်ဒီးက့ၤ ပှၤဟဲ comment တၢ်အိၣ်တနီၤတဲဝဲဒၣ် ရၣ်မ့ၢ်အပှဲၤလံဧါ အဂၤ 1000 န့ၣ် ယဆိကမိၣ်သးပှဲၤယံာ်ထးလံ တၢ်ကန့ၣ်မ့ၢ်ဒၣ် ပှၤဘၣ်သး အဝဲပာ်လၢတၢ်မၤနီၣ်မၤဃါတၢ်စံၣ်စိၤတဲစိၤအပူၤယ့လီၤ. အဃိသတးဒီးန့ၣ် တနီၤနီၤန့ၣ် ဘၣ်သးပာ်လၢပှၤကျါက့ၤ ယဆိကမိၣ်သးတချုးပှၤခံဘၣ်. အဃိသတးဒီးန့ၣ်ဒီး တၢ်ကစီၣ်တခါအံၤသနာ်က့ မ့ၢ်တၢ်ကစီၣ်တခါလၢပကဘၣ်ပာ်သူၣ်ပာ်သးလၢတၢ်တလါခံလါအတီၢ်ပူၤအံၤစ့ၢ်ကီး မ့ၢ်ကဆဲးဝဲဒၣ်ဆံးယံာ်လဲၣ် တဲတဘၣ်ဘၣ်. မ့တမ့ၢ်ဘၣ်ဃီန့ၣ်ဒီး ပှၤလၢမ့ၢ် follow ဘၣ်ဖုး Lily Phillips IG မ့ၢ်ဂ့ၤ Instagram မ့ၢ် follow ဘၣ်ဖုးဝဲဒၣ်တၢ်တခါန့ၣ် ယဆိကမိၣ်သးဘၣ်တဘၣ်သုကထံၣ်အဝဲအတၢ်ဟူးတၢ်ဂဲၤ ကဟဲပာ်ဖျါထီၣ်ဝဲဒၣ်သ့. ယဲဒၣ်ဃီယတဂဲၤ Instagram ဘၣ်. အဃိန့ၣ်ဒီး ယတ follow က့ဘၣ်တၢ်တဂၤအံၤနီၤ. တၢ်ကစီၣ်မ့ၢ်ပၢၢ်ထီၣ်မးန့ၣ်ဒီး ယဆိကမိၣ်သးလၢယကဟံးန့ၢ်လီၤ ယကဟဲတဲဂ့ၤတံၤသကိးသ့ၣ်တဖၣ်န့ၣ်လီၤ. အဃိန့ၣ်ဒီး ဘၣ်တဘၣ်ယဆိကမိၣ်သးလၢ အသုဝဲသ့ၣ်တဖၣ်န့ၣ် အဝံသးစူၤ ဘၣ်တဘၣ် အတၢ်ဂ့ၢ်တၢ်ကျိၤန့ၣ်ဒုး အဝဲက update ဝဲဒၣ်လၢ Instagram အပူၤသ့, ယဆိကမိၣ်ဒ်န့ၣ်မး, တမံၤဂ့ၤတလၢ်ဂ့ၤဒီးတံၤသကိး ပှၤလၢအကွၢ်တၢ်ကစီၣ်သ့ၣ်တဖၣ် သုမ့ၢ်သ့ၣ်ညါဆိဘၣ်ဖုးတၢ်ဂ့ၢ်တၢ်ကျိၤလၢ Lily Phillips တဂၤအံၤန့ၣ် အဝဲကစးထီၣ်ပုၢ်ဆံၣ်ဝဲဒၣ်ဆံးယံာ်လဲၣ်န့ၣ်ဒီး ခွဲးဟူးလီၤသးက့ၤအီၤ, ယကပာ်သူၣ်ပာ်သးဘၣ်ဃးဒီးတၢ်ကစီၣ်တခါန့ၣ်, ပှၤတဂၤဧၢ, တၢ် 24 နၣ်ရံၣ်အတီၢ်ပူၤအဂၤ 1000 န့ၣ်ဒုး ဒ်သိးဒီးယဒွးလီၤပၠးန့ၢ်တံၤသကိးသ့ၣ်တဖၣ်န့ၣ်လီၤ. အဝဲန့ၣ်ဒုးတမံဘၣ်တဂဲၤဘၣ်ဘၣ်, တဂၤန့ၣ် ကချုးဒၣ်တၢ်ထဲလွံၢ်ပနံးဘျဲၣ်ဘျဲၣ်ဖိလီၤ. တၢ်ဆၢကတီၢ်ဖုၣ်ကိာ်ဖိဖုၣ်ကိာ်ဖိလီၤ. အဃိသတးဒီးမ့မ့ၢ်ပှၤလၢအစ့ၣ်ထီၣ်တဂၤန့ၣ်ဒုးတညီဘၣ်. ယဆိကမိၣ်သးကအိၣ်ဒၣ်တၢ်ကလဲၤဘျၢလီၤဝံၤတၢ်မံၤတၢ်လီၤ. ဘၣ်တဘၣ်လဲၤတုၤဒီးပျဲး, လဲၤတဂၤဒီးပျဲး, လဲၤတဂၤဒီးပျဲး ယန့ၣ်လီၤကါ ယဆိကမိၣ်န့ၣ် မၤဟူးချုးဘၣ်ပျဲလံ ယဆိကမိၣ် နီၢ်တၢ်ပှၤ 1000 ညါဒီး အဃိသတးဒီးန့ၣ် မ့မ့ၢ်နဘျၢလီၤဝဲန့ၣ် ထုးတဒဲးထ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 းဂၤလံ ယဆိကမိၣ်ဘၣ်တၢ်တကဲထီၣ်ဘၣ် တၢ်တခါန့ၣ် ဘၣ်တဘၣ်ပိာ်မုၣ်တူၢ်ဝဲဒၣ်တပှဲၤဘၣ်, တၢ်တမ့ၢ်လၢတၢ်တမ့ၢ်လ့ပှၤဂၤဧၢ, အဃိသတးဒီးတၢ်ဘၣ်ဂ့ၤဂီၤပှၤ အဂၤ 1000 တဂၤ ဂ့ၤဂီၤချုးအထံၣ် 30 40 အဂၤ 1000 န့ၣ် ဒွးပၠးကွၢ်နီၤ အထံၣ်ပှဲၤ 1000 လီၤ. တၢ်န့ၣ် တၢ်ကဘၣ်အီၤဖးဃဲၤ ယဆိကမိၣ်. အဝဲန့ၣ်ဒီးမ့ၢ်ဝဲဒၣ်တၢ်ကစီၣ်ခံခါ လၢယအဲၣ်ဒိးဟဲတဲသ့ၣ်နီၣ်ထီၣ်က့ၤတံၤသကိးသ့ၣ်တဖၣ်လၢနံၣ်သီလါသီအံၤ တိခိၣ်တခါန့ၣ် ယိၤပှၤမၤညၣ်လွံၢ်ဂၤ လၢယိၤပဒိၣ်ပပှၢ်သ့ၣ်တဖၣ်နာ်ဝဲဒၣ်လၢလါထီၣ် 4 သီဖဲကတုၤအံၤန့ၣ် တၢ်ကပျၢ်ကွံာ်အီၤ. ခံခါတခါ Lily Phillips အဝဲဒၣ် ကမၤဝဲဒၣ် world record ကမံဃုာ်ဝဲဒၣ်ဒီးပိာ်ခွါအဂၤ 1000 လၢတၢ်ဆၢကတီၢ် 24 နၣ်ရံၣ်အတီၢ်ပူၤ အကစီၣ်န့ၣ်လီၤ. ကဲ, ဒုးသ့ၣ်နီၣ်ထီၣ်က့ၤတံၤသကိးသ့ၣ်တဖၣ်ထဲထဲအံၤလီၤ. တၢ်ဘျုး.